ပှၤဒိကနၣ်တၢ်ဖိ တဟါညါတနံၤညါန့ၣ် လၢမ့ၢ်ဝဲဒၣ်မုၢ်ယူၤ, မုၢ်ယူၤနီၤ, မုၢ်ယူၤလၢ သွံၣ်ကီထီၣ်ဝဲဒၣ် 52764, မ့ၢ်လၢလါ February အီၤဒုန့ၣ်, လါ February 3 သီ, လါ February 4 သီ, မ့ၢ်ဝဲလဲၣ်, ကမၤတဲတၢ်ကမၤ, တနံၤညါကဲဝဲဒၣ်လါ March လါ March 4 သီ, 2025 အီၤ, လါ March 4 သီ 2025 လၢ မ့ၢ်ဒၣ်လၢ သွံၣ်ကီန့ၣ် ထီၣ်ဝဲဒၣ် ယဲၢ်သီမး မုၢ်ယူၤနံၤ တနံၤညါလၢကလီၤဝါဒ်န့ၣ် Tuesday မးနီၤ, အဝဲန့ၣ် တၢ်ကဲထီၣ်သးတခါလၢ လၢ Serbia န့ၣ်, Serbia န့ၣ် အဝဲဒၣ်အ့ၣ်လီၤလၢအတၢ်အိၣ်ဖှိၣ်ဖးဒိၣ်လၢအဘျီၣ်ဒိၣ်ပူၤန့ၣ် အ့ၣ်လီၤသးလီၤ, ဒွဲၣ်ခုၣ်ထီၣ်တၢ်ဒ်န့ၣ်ဝ့ၢ်, နကွၢ်အံၤ, အဝဲဒၣ်ဒီးလၢတၢ်ကစီၣ်ဒီးကွဲးဖျါဝဲဒၣ်ဒီး အဝဲဒၣ်ဒွဲၣ်ခုၣ်ထီၣ်တၢ်ဒီး ပှၤအကဲဝဲဒၣ်ဘျီၣ်ဒိၣ်ဖဲန့ၣ် ပှၤဘၣ်မူဘၣ်ဒါဖဲန့ၣ် အဝဲ ပှၤသးပှၢ်ဒီးအသးပှၢ်ထီၣ်ကဲလံမးတဂၤန့ၣ် တထံၣ်ဘၣ်တၢ်ခီမီ တဘၣ်ကွၢ်ဆၢၣ်မဲာ်တၢ်ယၤနီတဘျီလီၤ, အဝဲတၢ်ကဲထီၣ်ဝဲသးယၤဒ်အဝဲလီၢ်ဘျ့လိာ်ဆူဘၣ်တဂၤမး, အဝဲတၢ်ဂ့ၢ်ကီဒ်န့ၣ်လၢကဘှါရှဲဝဲဒၣ်ဘၣ်ဃးလၢ Serbia တၢ်အီၣ်ကဘျံးအီၣ်ကဘျၣ်ကျိၣ်စ့ဂ့ၢ်ကျိၤမးနီၤ, တၢ်အဃိန့ၣ် တၢ်လၢတၢ်အီၣ်ကဘျံးအီၣ်ဘျၣ်ကျိၣ်စ့န့ၣ် တမ့ၢ်တၢ်လၢအညီကၣ်က့ၤဘၣ်နီၤ, ဘှီန့ၣ် တမ့ၢ်တၢ်လၢအညီဘၣ်, အဃိန့ၣ် ဘၣ်ဃးတၢ်အီၣ်ကဘျံးအီၣ်ဘျၣ်တၢ်ဂ့ၢ်တၢ်ကျိၤန့ၣ် ဘှီဘၣ်ကီန့ၣ် ဘၣ်မနုၤဘၣ်ဘှီဘၣ်ကီန့ၣ် ကတဲလၢခံတဘျီတၢ်ဂ့ၢ်ဘျီန့ၣ်, အဃိန့ၣ် အဝဲတၢ်အိၣ်ဖှိၣ်ဖိန့ၣ် နတဲယၤတဲနၤ ပှၤတဲအါထီၣ်သးလီၤဝ့ၢ်, ကွၢ်န့ၣ် ကွၢ်လဲၣ် နကွၢ်န့ၣ် ကဲထီၣ်ကယၢ်န့ၣ် အခုၣ်ထီၣ်ကယၢ်အံၤ, အဝဲန့ၣ် ဘၣ်ဃးလၢ Serbia တၢ်ဂ့ၢ်တၢ်ကျိၤ, ကွၢ်အံၤဝ့ၢ်, အဝဲန့ၣ် အဃိန့ၣ်ဒီး ကဲဝဲဒၣ်ခံဖုဘၣ်ခံဖုန့ၣ် တကဲလၢသး အဃိန့ၣ်ဒီး တၢ်လၢထံကီၢ်တနီၤနီၤန့ၣ် အိၣ်ဒီးသုးဘၣ်ဟံးတၢ်စိတၢ်ကမီၤန့ၣ် ခီဖျိလၢ တဘျီတခီၣ်န့ၣ် ပှၤလၢထံကီၢ်လီၤဆီလၢ democracy ထံကီၢ်သး party, အ party သ့ၣ်တဖၣ်န့ၣ် မ့ၢ်အ့ၣ်လိာ်သးလီၤဒုန့ၣ် မ့ၢ်အ့ၣ်လိာ်သးတဘျီ အ့ၣ်လိာ်သးပတီၢ်တုၤလၢတၢ်မၤသံမၤဝီအိၣ်ထီၣ်, တုၤလၢမ့ၢ်အ့ၣ်လိာ်သးလၢတၢ်မၤသံမၤဝီမ့ၢ်အိၣ်န့ၣ်လီၤ အတက့ၢ်န့ၣ် သုးဘၣ်လဲၤနုာ်လီၤဟံးဝဲတၢ်စိတၢ်ကမီၤမးနီၤ, အဃိန့ၣ် ပၣ်အဃိန့ၣ် တၢ်လၢသုးဟံးတၢ်စိတၢ်ကမီၤန့ၣ် တမ့ၢ်လၢအဂ့ၤခဲလၢာ်ဘၣ်ဒီး တမ့ၢ်လၢအအၢခဲလၢာ်ဘၣ်, တဘျီတခီၣ်ဒီး အလီၢ်အိၣ်လၢသုးဘၣ်ဟံးတၢ်စိတၢ်ကမီၤဒီး ဘၣ်ဟံးဝဲလီၤ, တဘျီတခီၣ်ဒုဒီး အလီၢ်တအိၣ်ဘၣ်ဘၣ်ဟံးဝဲဒီးအိၣ်က့ၤမးအဃိန့ၣ်, အဃိန့ၣ် တၢ်လၢသုးန့ၣ် ဟံးတၢ်စိတၢ်ကမီၤန့ၣ် အဝဲဒၣ်မ့ၢ်လီၤဘၣ်ဟံးန့ၣ် နဘၣ်ဟံးလီၤမးယၤန့ၣ်သုးန့ၣ်, နာ်က့ဒီးအလီၢ်မ့ၢ်တအိၣ်လၢတဘၣ်ဟံးတဘၣ်ဟံးဝဲနီၤအဃိန့ၣ်, အဝဲန့ၣ် ပကဘၣ်ခိးကွၢ်ဒံးခါဆူညါမး ထံကီၢ်တဘ့ၣ်အီၤဒုဒီးမ့ၢ် ကအ့ၣ်လိာ်သးပတီၢ်တုၤလၢသုးကဘၣ်ဟံးတၢ်စိတၢ်ကမီၤဒီး ပတဲတဘၣ်အီၤမးနီၤ Serbia, အဃိန့ၣ် ပထံၣ်လၢ Kosovo န့ၣ် အဝဲဘိးဘၣ်ရၤက့ၤတၢ်သဘျ့လၢ Serbia အအိၣ်မးနီၤ, ခီမီန့ၣ် Kosovo န့ၣ် ထံၣ်ဝဲဝံၤလံမ့ၢ်အိၣ်တလိၣ်ဃီဒီး Serbia န့ၣ် ဘၣ်အ့ၣ်လိာ်သးဝၢ်လိာ်သးအဃိန့ၣ် ပှၤ Serbia ကဒဲကဒဲအ့ၣ်လိာ်သးအဃိန့ၣ်ဒီး Kosovo န့ၣ် ဘိးဘၣ်ရၤလီၤက့ၤတၢ်သဘျ့လီၤဆီဒၣ်ဝဲမးနီၤ, အဃိန့ၣ် အဝဲန့ၣ် မ့ၢ်ဂၤတၢ်ဂ့ၢ်တခါအံၤ အဃိန့ၣ် ပမ့ၢ်ကွၢ်နာ်က့န့ၣ် ပမ့ၢ်တဲတၢ်ဂ့ၢ်လၢခဲခဲန့ၣ် ပယီၤနာ်က့န့ၣ် ပယီၤကဒဲကဒဲအ့ၣ်လိာ်သးန့ၣ် အစကဲအံၤလီၤ, ပယီၤကဒဲကဒဲန့ၣ် အ့ၣ်လိာ်သးအီၤဒုန့ၣ် ဆူၣ်န့ၢ်ဒံး Serbia တၢ်ခဲခဲဒံး, ပယီၤကဒဲကဒဲအ့ၣ်လိာ်သးန့ၣ် ဒုးလိာ်သးနီၢ်ဆိ မၤသံမၤဝီလိာ်သး, အဃိန့ၣ် နမ့ၢ်အိၣ်လၢပယီၤကျါန့ၣ် နဘၣ်အ့ၣ်လိာ်သးမးအဃိန့ၣ် ပှၤကညီယတဲအဂ့ၤကတၢၢ်လၢပကဘၣ်မၤလၢထံသဘျ့ကီၢ်သဘျ့လီၤမးနီၤ အဝဲန့ၣ်တခါ, အဝဲန့ၣ်ယကတဲပၠးဒီးတၢ်ဂ့ၢ်လၢဂၤတခါ ယဒၣ်ဒိတဲာ်မးနီၤ, အဃိန့ၣ် အဝဲန့ၣ်တခါဒုန့ၣ် ဘၣ်ဃးလၢ Putin ဒီး အဝဲဒၣ် Putin ဒီးမ့ၢ်အီၤလဲၤထံၣ်လိာ်သးဒီး မ့မ့ၢ်လၢ လၢ Putin အီၤဒု အဝဲ ခီမီန့ၣ် စံးပတြၢၤဝဲဒၣ်မး ခီမီသူၣ်ဖှံသးညီဒိၣ်မးလၢ ပယီၤဒီး ခီမီကီၢ်ပယီၤဒီး Russia န့ၣ် အတၢ်မၤတံၤသကိးန့ၣ် ဟဲဃံးထီၣ်ဟဲဂ့ၤထီၣ်မးနီၤ အဝဲဒၣ်မ့ၢ်မ့ၢ်လီၤ မ့ၢ်လၢကဲပထံၣ်လၢ Russia သ့ၣ်ကီးလဲၤဘျၢလီၤက့အိၣ်ဒီဒူၣ်လီၤ ဒီးတၢ်ဂ့ၢ်တၢ်ကျိၤဒုကွဲးဖးအါကံမး ယတတဲပၠးသုလၢၤဘၣ် ခီမီန့ၣ်ဒီး ယတဲထီဘိလီၤ တၢ်လၢပှၤဂ့ၤတအိၣ်ဒီးတကိး ပှၤအၢအိၣ်ဒီးတကိးလီၤ အဃိန့ၣ် ပှၤမ့ၢ်ထံၣ်လၢ မ့ၢ်အီၤလဲၤတဂ့ၤဝဲနာ်က့ မ့ၢ်အီၤလဲၤတကိးအိၣ် ပှၤမ့ၢ်ထံၣ်လၢ Putin တဂ့ၤဝဲန့ၣ် Putin တကိးအိၣ်လီၤ တၢ်ခဲလၢာ်န့ၣ် အိၣ်ဒီးပှၤတမူတကိးဒၣ်ဝဲလီၤမးအဃိန့ၣ် နမၤတၢ်တခါန့ၣ် နမၤဂ့ၤဖဲလဲၣ်ဂ့ၤ နမၤမ့ၢ်ဘၣ်ဖဲလဲၣ်ဘၣ်သ့ၣ်ဂ့ၤန့ၣ် တမူသကိးမ့ၢ်တအိၣ်ဘၣ်န့ၣ် နမၤဘၣ်တၢ်ကီမး ခီန့ၣ်ခီဖျိလၢ ပှၤသ့ၣ်တဖၣ်အိၣ်ဒီးတမူသကိးအဃိန့ၣ် လၢအဂီၢ်န့ၣ် တၢ်ကီတၢ်ခဲတအိၣ်ဘၣ်မး ပတဲလဲၣ် အမၤတၢ်သ့ မူသ့ကသါသ့ လဲၤသ့က့ၤသ့ ဖံးကသ့မၤသ့မး ခီဖျိလၢအအိၣ်ဒီးတမူသကိးမးနီၤ နမ့ၢ်အၢနာ်က့သ့ၣ်ဂ့ၤ နသကိးမ့ၢ်တအိၣ်ဘၣ်နာ်က့ နတူၢ်တယံာ်ဘၣ် နဂ့ၤနာ်က့သ့ၣ်ဂ့ၤ နသကိးမ့ၢ်တအိၣ်ဘၣ်နာ်က့ နမၤတပ့ၢ်ဒိၣ်ဒိၣ်ယံာ်ဘၣ် အဃိန့ၣ် တၢ်ခဲလၢာ်န့ၣ် သကိးန့ၣ်မ့ၢ်တၢ်လၢအရ့ဒိၣ်တခါယံာ်လီၤ ဘၣ်ဃးလၢ ခံခါဆၢကတီၢ်ခါလၢထံကီၢ်ဖီခိၣ်န့ၣ်မးနီၤ အဝဲန့ၣ်မး ထံကီၢ်တဘ့ၣ်တဘ့ၣ်ဖီခိၣ်မး အဝဲအဲၣ်ဒိးတဲပၠးတခါမးနီၤ အဝဲန့ၣ် အဃိန့ၣ်ဒီးပှၤတနီၤဒုး ခးတဲဝဲဒၣ်လၢဘၣ်ဃးလၢဝဲ federal တၢ်အိၣ်ဃုာ်အီၣ်ဃုာ်မးအဃိန့ၣ် ယဆိကမိၣ်ဒီးယတဲထီဘိလီၤ မ့ၢ်လၢတၢ်လၢတၢ်အိၣ်ဃုာ်အီၣ်ဃုာ်ဒီး အဝဲဒၣ်ပယီၤဒီးမ့ၢ်မၤတၢ်အိၣ်ဃုာ်အီၣ်ဃုာ်ဒီးကမၤဒ် Russia လီၤ အတမၤဒ်သိး America ဘၣ် ထံၣ်လၢပယီၤဒီးလဲၤလၢ Russia မၤမၤအဃိန့ၣ် အမ့ၢ်မၤတၢ်အိၣ်ဃုာ်အီၣ်ဃုာ်ဒီး အကမ့ၢ်မၤ federal ဒီး အကမၤဒ်သိးလၢ Russia federal လီၤ အဃိန့ၣ်လီၤတံၢ်လံမးဝဲန့ၣ် အဃိန့ၣ်မ့ၢ်ဒၣ်တခါလၢအဲၣ်ဒိးဟ့ၣ်ခီနီၤ ဆူညါတခါဒီး ဆူညါတခါဒီး ခဲခဲန့ၣ် ပှၤလၢအထီၣ်ဝဲဒၣ် Syria ကီၢ်ခိၣ်ပတြီၤ အဝဲ Syria ပဒိၣ်ပတြီၤမးနီၤ interim န့ၣ် တဲလၢပတြီၤ ပကညီပကသူတၢ်ကတိၤလၢပတြီၤလၢ Syria န့ၣ် လၢပူၤဝ့ၢ်ဒီးနီၣ်ဖျိးဝဲ Assad ပှၤနီၣ်စံၣ်ဝဲ Assad ဝံၤလီၢ်ခံလီၤဒီး ပှၤတဂၤအီၤဒ်န့ၣ် အဝဲ အဝဲဒၣ်နီဖျီအစးဝဲလီၤဒီးအဝဲ ခီမီနီဖျီအစးန့ၣ် ခီမီအဝဲလဲၤထီၣ်ဝဲ Damascus မ့ၢ်နီၤ, Damascus န့ၣ် ကဲဝဲ Syria အဝ့ၢ်ခိၣ်ဒီးအဝဲ အဝဲနီၢ်စံၣ်ဝဲဒၣ်အစးဒီးအစးလဲၤစံၣ်ဝဲဆူ Russia မ့ၢ်နီၤ, လဲၤစံၣ်ဝဲ Russia အဃိနီၤ ခဲခဲန့ၣ် ပတဲမးလၢ ဘၣ်ဃးလၢ ခဲခဲအံၤန့ၣ်နီၤ အဝဲကဲဝဲဒၣ်ကီၢ်ခိၣ်ပတြီၤ ပဒိၣ်ပတြီၤအဃိန့ၣ်ဒီး အဝဲလဲၤထံၣ်လိာ်သး ကလဲၤဝဲဒၣ်လၢ Cairo လၢ Egypt ဝ့ၢ်ခိၣ်မး, အဃိန့ၣ် တၢ်လၢ Syria တၢ်ဂ့ၢ်န့ၣ် တကတၢၢ်ညီကက့ၤဘၣ်, အစးစံၣ်နာ်က့တကတၢၢ်ဘၣ်, အစးန့ၣ်လၢအပူၤကွံာ်န့ၣ် အဝဲမၤတံၤမၤသကိးဒီး အဝဲဒၣ် Iran မ့ၢ်ဧါ မၤတံၤမၤသကိး Iran အမဲရကၤတစဲး ခဲခဲ ပှၤလၢထီၣ်ခဲတဂၤအံၤန့ၣ် အဝဲအဲၣ်ဒိးမၤတံၤမၤသကိးဝဲဒၣ်ဒီး Turkey, အဃိန့ၣ်ဒီး ကဲတၢ်ဂ့ၢ်ကီလၢ အံၣ်စရ့လးအဂီၢ်ယံၤလီၤ, အံၣ်စရ့လးဒီး Turkey န့ၣ် အတကဲလၢသးဘၣ်ဒီး ခါဆူညါန့ၣ် ယဆိကမိၣ်ခဲခဲန့ၣ် လၢတၢ်ကစီၣ်ပာ်ဖျါအဃိန့ၣ် အံၣ်စရ့လးန့ၣ် လဲၤခးဝဲဒၣ် Syria မးမးဒ်လီၤ, မ့ၢ်ဝဲလၢ Syria န့ၣ် ကဲဝဲထံကီၢ်တဘ့ၣ်လၢအအိၣ်ဃူဝဲဒၣ် Palestine ယံၤလီၤ, Palestine အံၤန့ၣ် ကျဲးစၢးမၤန့ၢ်က့ၤတၢ်သဘျ့လၢပှဲၤတၢၢ်မးနီၤ, အဃိန့ၣ်ဒီး အဝဲအံၣ်စရ့လးတစဲးဘၣ်, အံၣ်စရ့လးတစဲးအဃိဒီး အံၣ်စရ့လးလဲၤခးဝဲဒၣ် အဝဲဒၣ် Syria တုၤလၢခဲအံၤလီၤ, ခီမီန့ၣ် အဝဲန့ၣ် တၢ်ဂ့ၢ်ဝဲတကတၢၢ်ဒံးဘၣ် ခီမီန့ၣ် တဲလၢ အစးမ့ၢ်စံၣ်ဘၣ်သနာ်က့န့ၣ် တၢ်ဂ့ၢ်တကတၢၢ်ဒံးဘၣ် နာ်က့ လၢတၢ်လၢအိၣ်ဖှိၣ်တဝီညါဒ်ဒီး ပှၤဆၢမုၢ်လၢတၢ်လဲၤထီၣ်ထီဘိလဲၤထံၣ်လိာ်သးဒီး Cairo ဒီး Egypt မး Egypt န့ၣ် ကဲဝဲထံကီၢ်တဘ့ၣ်လၢ အကဲဝဲဒုၣ်ဒါဒီး အံၣ်စရ့လးက့လီၤ, အဃိန့ၣ်ဒီးကဲတၢ်ဂ့ၢ်ကီတခါယ့လီၤ, အံၣ်စရ့လးန့ၣ် ကဲ ဟးဘီလၢကိၢ်ဃၢၤန့ၣ် ကဲဒၣ်ဒုၣ်ဒါလဲၤလဲၤယ့လီၤ အဃိန့ၣ်ဒီး မၤတဘၣ်ဝဲန့ၣ်တခါမးနီၤ အဝဲန့ၣ် ဘၣ်ဃးလၢ အဝဲန့ၣ် အစးစံၣ်နာ်က့န့ၣ် အဝဲ Syria ကီၢ်န့ၣ် တၢ်ဂ့ၢ်တၢ်ကျိၤတကတၢၢ်ဒံးဘၣ်, တၢ်အံၤလီၤဝါလီၤအိၣ်ဒၣ်တၢ်လီၤ, တခါမး အဃိန့ၣ်ဒီး လၢလီၢ်ခံကတၢၢ်တခါန့ၣ် ယအဲၣ်ဒိးတဲဘၣ်ဃးလၢ က့ၤကဒါလၢထံသဘျ့ကီၢ်သဘျ့တၢ်ဂ့ၢ်တခါလၢ ပကထံၣ်မကီးလၢ Putin န့ၣ် အဝဲလဲၤဝဲဒၣ်လၢ မ့ၢ်အလဲၤန့ၣ် လဲၤဝဲလၢ Putin အအိၣ်န့ၣ် လၢတၢ်ဂ့ၢ်မတၤလဲၣ်, တၢ်လၢပှၤကီၢ်ပယီၤဒီတဘ့ၣ်န့ၣ် ပှၤလၢအဒုးတၢ်သ့ၣ်တဖၣ်န့ၣ် မ့တမ့ၢ်လၢအဘူၣ်ဘၣ်တၢ်သဘျ့ဘၣ်န့ၣ် လၢ Putin လၢ မ့ၢ်အလဲၤအဂီၢ်န့ၣ် လၢပယီၤအဂီၢ်န့ၣ် တၢ်ဂ့ၢ်ကီတအိၣ်ဘၣ်, မ့ၢ်မ့ၢ်ပှၤသ့ၣ်တဖၣ်န့ၣ် sovereign title တအိၣ်ဘၣ် sovereign power တအိၣ်ဘၣ်, ဒီးထံကီၢ်တၢ်စိတၢ်ကမီၤလၢစုပူၤ တဂၤမးလၢကလဲၤမၤ ပဒိၣ်တဖုမးကလဲၤမၤသကိးဒီးတသ့ဘၣ်, ကဘၣ်လဲၤခီဖျိဝဲပယီၤလီၤ. အဃိန့ၣ် တၢ်ဂ့ၢ်ဝဲန့ၣ်မ့ၢ်အလဲၤသ့ၣ်ညါဝဲလီၤ. အဃိန့ၣ် ပတံၤတဲထီဘိ တၢ်ကဲသိးလၢ ရွှေကုက္ကို မ့ၢ်ဂ့ၤ, ဒ်သိး BGF မ့ၢ်ဂ့ၤ DKBA တၢ်ဂ့ၢ်သိးလၢ မၤစၢၤဝဲဒၣ်ပှၤလၢဘၣ်တၢ်လံၣ်အီၤလၢ scammer မ့ၢ်သ့ၣ်တဖၣ်မ့ၢ်ဂ့ၤမးနီၤ, ခီမီလဲၤဝဲဘၣ်တၢ်ကွဲန့ၢ်လွဲန့ၢ်အီၤသ့ၣ်တဖၣ်မ့ၢ်ဂ့ၤန့ၣ်, အဝဲန့ၣ် ခီဖျိလၢနတအိၣ်ဒီးနပဒိၣ်ပပှၢ်ဘၣ်, ခီဖျိလၢနတအိၣ် နဂဲၤဆၢလၢထံသဘျ့ကီၢ်သဘျ့ဘၣ်အဃိန့ၣ်ဒီး မၤတဘၣ်နီတကၠိၢ်ဘၣ်, နလဲၤတဲပယီၤဒီး ပယီၤမ့ၢ်တဆဲးကျိးဒီးမၤတဘၣ်ဘၣ်, နတဲယိၤ ယိၤမ့ၢ်တဆဲးကျိးဘၣ်ဒီးနမၤတဘၣ်ဘၣ်. အခီမီထံဂၤကီၢ်ဂၤန့ၣ် ခဲမၤသကိး direct နမၤတသ့ဘၣ်, ကဘၣ်ခီဖျိဝဲပှၤတဖုဖုမး, ခဲမၤသကိးဝဲဒၣ်လၢယိၤ, မ့ၢ်မၤကဘၣ်မၤသကိးလၢပယီၤယါန့ၣ်မး လၢပယီၤလၢနဘံဒီးမးနီၤ, မ့မ့ၢ်လၢ NUG ဒုးအိၣ်လၢကလံၤကျါလီၤမး တမ့ၢ်တၢ်လီၤတိၢ်လီၤဆီဘၣ်, အဃိန့ၣ် ပှၤတလဲၤမၤသကိးတၢ်ဒီး NUG ဒုး, အလဲၤမၤသကိးဒီး NUG ဒုး ကအိၣ်ဒၣ် NUG ဟိမတၤဘီဒုးကအိၣ်လီၤမးတၢ်ဒ်န့ၣ်, အဝဲတခါမးနီၤ, မ့ၢ်ပှၤကညီဒုးယံၤဒီးကဲဒီး ပှၤကညီဒုး အိၣ်ထဲတၢ်ကရၢကရိလဲၣ်လဲၣ်, အိၣ်ထဲနကရၢယကရၢ နကရၢယကရၢယၤဒုး တဂၤမး, ပှၤလၢလဲၤမၤသကိးဒီးကအိၣ်ဒၣ် NUG လီၤမး လၢပဒိၣ်လၢ ပဒိၣ်အီၤဒုးမၤသကိးတသ့မး government to government တသ့, အဃိန့ၣ် ယတဲကဒါက့ၤလၢတၢ်ဂ့ၢ်ဘၣ်, အဃိန့ၣ်ဒီး ယတဲထီဘိလီၤ, တၢ်လၢတၢ်ဂဲၤလိာ်ထံသဘျ့ကီၢ်သဘျ့န့ၣ် အတကမၣ်ဘၣ်, နမ့ၢ်ဘူၣ်ဘၣ်ဒီးတၢ်သဘျ့ဝံၤန့ၣ် အဒိ နမၤပိာ်ထွဲတၢ်နဲၣ်ကျဲတခါတခါဝံၤလီၤဒုးဒီး နမၤလၢလံာ်လၢလဲၣ်မ့ၢ်ဝံၤလီၤဒီး နဘူၣ်ဘၣ်တၢ်သဘျ့မ့ၢ်ဝံၤလံဘျီန့ၣ် တဘျီဃီန့ၣ် နန့ၢ်ဘၣ်အ recognize မး န recognize န့ၣ် ကဲဘျုးဒီဒူၣ် နပှၤမၤသကိးထံဂၤကီၢ်ဂၤမ့ၢ်ဒီးမၤသကိးနၤသ့, အတမံၤအီၤလၢနပှၤ, တၢ်လၢနမၤလၢထံသဘျ့ကီၢ်သဘျ့န့ၣ် အကၢကီၢ်မး, ပှၤသုးဖိမ့ၢ်သံနာ်ဂ့ၤန့ၣ် အကၢကီၢ်လီၤ, ပှၤ နကျိၣ်မ့ၢ်လဲၣ်မ့ၢ်စ့မ့ၢ်လဲၣ်န့ၣ် အကၢကီၢ်လီၤ, ပှၤမ့ၢ်စုထူကီၢ်ကါန့ၣ် အကၢကီၢ်လီၤ, မ့ၢ်လီၤဒီး တၢ်လၢတၢ်ဂဲၤလိာ်ထံသဘျ့ကီၢ်သဘျ့န့ၣ် အတကတၢၢ်လၢ zero ဘၣ်, မ့ၢ်ဝဲလဲၣ် တၢ်တထံၣ်လၢနဘူၣ်ဘၣ်တၢ်သဘျ့မ့ၢ်ဝံၤလံဘျီန့ၣ် တၢ်တထံၣ်န့ၣ် နမၤန့ၢ်ဝဲဒၣ်အ recognize status လံ, နမၤန့ၢ်တၢ်တမံၤလံမး အဝဲတအိၣ်လၢ zero လၢၤဘၣ်ဒံးဧါ, တၢ်လၢထံသဘျ့ကီၢ်သဘျ့န့ၣ် အတစးသးလၢ zero ဘၣ်, အတကတၢၢ်လၢ zero ယံဘၣ်, ဘျီန့ၣ် အစှၤကတၢၢ်န့ၣ် ထံသဘျ့ကီၢ်သဘျ့န့ၣ် ပှၤမ့ၢ်တပာ်ပနီၣ်နာ်ဂ့ၤန့ၣ် အစှၤကတၢၢ်နမၤန့ၢ် nation recognition မၤန့ၢ်, အဃိန့ၣ် ထံသဘျ့ကီၢ်သဘျ့တၢ်ဂဲၤလိာ်န့ၣ် အတကတၢၢ်လၢ zero ဘၣ်လၢတၢ်ဂ့ၢ်ဝဲန့ၣ်, အဝဲန့ၣ် တၢ်လၢနမၤခဲလၢာ်န့ၣ် နဘၣ်ဒွးလၢဘၣ်ကၢကီၢ်မး, အဝဲန့ၣ် တၢ်သ့ၣ်တဖၣ်အိၣ်နီၤ, အဃိန့ၣ်ဒီး မ့မ့ၢ်လၢကီၢ်ပယီၤတၢ်အိၣ်သးခဲခဲဒ်နကွၢ်ဝဲဒၣ်ပှၤအ့ၣ်လိာ်သးန့ၣ် ဒ်သိး Syria န့ၣ် နီၤဖျိးဝဲဒၣ်အစးထီၣ်ကးလၢသီတဒူၣ်နာ်ဂ့ၤ, အကဘၣ်အ့ၣ်လိာ်သးအ့ၣ်လိာ်တၢ်ယကနၣ်တယံာ်ဘၣ်နာ်ဂ့ၤ, အဝဲန့ၣ် အိၣ်တယံာ်ထီၣ်လၢခံတဒူၣ်နာ်ဂ့ၤန့ၣ် မ့ၢ်အကဂၢၢ်ကကျၢၤဆံးဆံးမီၢ်လၢသ့ၣ်ဘၣ်, အဃိန့ၣ် ပထံၣ်အီၤလၢထံကီၢ်တဘ့ၣ်တဘ့ၣ်န့ၣ် ပှၤထံကီၢ်တနီၤပှၤဟံးသုးဟံးတၢ်စိတၢ်ကမီၤဘျီလၢ 10 20 မးအိၣ်ဒံးမး အဃိန့ၣ် ပှၤ အခဲခဲန့ၣ် Serbia န့ၣ်ကွၢ် ကဒဲကဒဲအ့ၣ်လိာ်သးအံၤ, နကွၢ်ခဲလၢာ်လၢတၢ်ကစီၣ်ပူၤဖဲတနံၤညါအံၤလီၤ. အဃိန့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် နဘၣ်ကွၢ်လၢခါဆူညါကီၢ်, ပယီၤကီၢ်န့ၣ်ခဲန့ၣ် တမ့ၢ်လၢသုးဟံးတၢ်စိတၢ်ကမီၤခဲခဲန့ၣ် အအံၤန့ၣ် ပယီၤကီၢ်န့ၣ် ခဲခဲ ဖါတံၢ်မ့ၢ်အီၤလဲၤဟံးတၢ်စိတၢ်ကမီၤ, ဖါတံၢ်မ့ၢ်အီၤလဲၤဟံးတၢ်စိတၢ်ကမီၤ တမ့ၢ်အကတၢၢ်ဖးတဂၤဘၣ်. လၢခံန့ၣ် တၢ်အိၣ်သးမ့ၢ်တ ပှၤမ့ၢ်မၤတၢ်ဃုထၢက့ၤဒီး ဖါတံၢ်ကဒဲကဒဲမ့ၢ်အ့ၣ်လိာ်သးဒီး သုးန့ၣ်ကဟံးထီၣ်တၢ်စိတၢ်ကမီၤလီၤ အဝဲန့ၣ်. အဝဲန့ၣ် မ့ၢ်တၢ်တခါလၢ ပှၤမၤဝဲယါန့ၣ် ထံကီၢ်ကိးဘ့ၣ်ဒဲးဃၣ်ဃၣ်လီၤမး. ခီမီပှၤတဖုလၢအမ့ၢ်တသ့ၣ်ညါတၢ်ဆူနၢၤဘၣ်န့ၣ် အိၣ်ဒၣ်ပှၤဟံးတၢ်စိတၢ်ကမီၤလီၤ. အဃိန့ၣ်ဒီး ဖါတံၢ်မ့ၢ်အီၤလဲၣ် တမ့ၢ်ပှၤလၢဟံးတၢ်စိတၢ်ကမီၤဆိကတၢၢ်တဂၤဘၣ် အလီၢ်ခံကတၢၢ်တဂၤဘၣ် ဘၣ်နၢ်ပၢၢ်. အဃိန့ၣ် ပပှၤကညီန့ၣ် ပမၤလိမၤထံရူၢ်ကီၢ်သဲးန့ၣ် ပဘၣ်ကွၢ်လၢအခီၣ်ထံးဒ်လၢကတၢၢ်မး. ခီမီစးထီၣ်လၢန့ၣ်ဝ့ၢ်တဆီတဆီတဆီလီၤန့ၣ် ဟဲတုၤလၢမ့ၢ်အီၤလဲၤကၠိ မ့ၢ်အီၤလဲၤမၤမ့ၢ်တမုာ်လၢခံလီၤ မ့ၢ်အီၤလဲၤဝံထီၣ်ထၢၣ်ထွဲ ဘျီဒုဒီး ဟဲထီၣ်လၢခံတဂၤဒီးလီၤ. အဂၤန့ၣ်မ့ၢ်လၢပှၤကညီတၢ်ပၢၢ်ဆၢစးအသးခါန့ၣ် ပယီၤသုးမးတဟံးတၢ်စိတၢ်ကမီၤဘၣ်. ပှၤကညီတၢ်ပၢၢ်ဆၢစးအသးခါန့ၣ် ပယီၤကီၢ်န့ၣ် ပၢသးလၢ democracy လီၤ. န့ၣ်ဝ့ၢ်န့ၣ်မးန့ၣ် န့ၣ်ဝ့ၢ်ဟံးတၢ်စိတၢ်ကမီၤလၢ 1962 န့ၣ် ပှၤကညီတၢ်ပၢၢ်ဆၢန့ၣ် စးသးလၢ 1947 လၢ 47 လၢစီၤနီၢ်ခိၣ်, 1949 လၢတၢ်ဒုးပျီပူၤလၢစုကဝဲၤတၢ်ဒုး, အဝဲန့ၣ် အတဘၣ်ဃးဒီးပယီၤထံရူၢ်ကီၢ်သဲးနီတစဲး ပှၤကညီအတၢ်ပၢၢ်ဆၢန့ၣ်မးနီၤ. ခဲခဲမးပှၤက့ၤပၢလီၤဝဲလၢပယီၤထံရူၢ်ကီၢ်သဲးအဃိန့ၣ်ဒီး မ့ၢ်အလဲၤန့ၣ်တမၤယံာ်ယံာ်ဘၣ်, ပမ့ၢ်ကွၢ်ဃဲၤလၢပယီၤသုးဟံးတၢ်စိတၢ်ကမီၤရၢန့ၣ် တဂၤအါတက့ၢ်မၤဝဲနံၣ် 10 ဖျၢၣ် 20 လီၤအိၣ်ဘှံးလီၤ. တမၤဃုာ်ဝဲလီၤ. အံၤမ့ၢ်အလဲၤနာ်က့တမၤဝဲနံၣ်လၢၤဘၣ်, မ့ၢ်အလဲၤန့ၣ် ဆူညါဒီး 4 နံၣ် 5 နံၣ်န့ၣ် ပဘၣ်သ့ၣ်ပှၤက retire လီၤ. မ့ၢ်တ retire နာ်က့ဒီး ကကဲထီၣ်ကီၢ်ခိၣ်တဝီဧါ, ညါကဲကဲသုးခိၣ်ကျၢၢ်မ့ၢ်ဧါ, ကကဲထီၣ်ဘၣ်ကီၢ်ခိၣ်, ကကဲကီၢ်ခိၣ် 2 နံၣ် 3 နံၣ်ဧါ 4 နံၣ်ဧါလီၤဒီး အဝဲက retire လီၤ. ကအိၣ်ဘှံးလီၤ ကအိၣ်ဘှံးလီၤ ကတီၢ်ဒီးပှၤလၢအသီလီၤ. မ့မ့ၢ်န့ၣ် အဝဲပယီၤဂဲၤထံရူၢ်ကီၢ်သဲးန့ၣ် အပတီၢ်ထီမး, ဝဲပှၤကညီဖိအီၤဒ်န့ၣ် ဘၣ်ဘၣ်ပလီၢ်သးလၢ မ်ပတသုလဲၤနုာ်လီၤလၢပယီၤထံရူၢ်ကီၢ်သဲးအကိပူၤတဂ့ၤ. အဝဲန့ၣ် ပမ့ၢ်နုာ်လီၤဝဲဒၣ်လၢပယီၤ, ပမ့ၢ်လီၤဘျၢဒီး ပမ့ၢ်လီၤဆွံလီၤယွၤလၢပယီၤထံရူၢ်ကီၢ်သဲးပူၤဒီး ပှၤကညီဖိဒီးကဘၣ်တူၢ်တၢ်လီၤကၠိလီၤ. အန့ၣ်မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤမး ခီမီန့ၣ် ပကဘၣ်မၤပိာ်ထွဲဒၣ်လၢပှၤကညီထံရူၢ်ကီၢ်သဲးလၢစီၤဝါကံပာ်လီၤဝဲဒၣ်န့ၣ်လီၤ. အဃိန့ၣ် ပယီၤထံရူၢ်ကီၢ်သဲးဒ်အိၣ်ဒီးပယီၤအ့ၣ်လိာ်သးလဲၤလိာ်တမၤပ့ၢ်ဘၣ်. အဝဲန့ၣ်အဲၣ်ဒိးဟ့ၣ်ခီဟ့ၣ်နီၤတဟါညါပှဲၤလီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ. ဒိကနၣ်တၢ်ဖိနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ.